ဂီၤလၢအဂ့ၤလီၤ. ပစံးဘျုးက့ၤကစၢ်ယွၤအဘျုးဖးဒိၣ်မးလီၤ. လၢကစၢ်ယွၤဆိၣ်ဂ့ၤပှၤဒီးပာ်မူဒံးပှၤ လၢပကမူဒီးမၤလၤကပီၤဘၣ်ဒံးအီၤ လၢပလီၢ်ပကျဲပသနၢၣ်ဒၣ်ဝဲအဃိဒီး ပစံးဘျုးက့ၤကစၢ်ယွၤအဘျုးဖးဒိၣ်နီၢ်မး. ဒ်န့ၣ်အသိး ပဆၢဂ့ၤဆၢဝါဘၣ်က့ၤမိၢ်ပၢ်ဒီပုၢ်ဒီဝဲၢ် လၢအအိၣ်ဝဲဒၣ်လၢဆဲးကျိးန့ၢ်တီၤသ့ၣ်တဖၣ် ခီဖျိလၢတၢ်အိၣ်သးတၢ်ဆၢကတီၢ်တဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလီၤသကိးပသး လၢမ့ၢ်ဝဲဒၣ် နံၤလၢအဂ့ၤ, ဒီးဟါလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. ပစံးဘျုးကစၢ်ယွၤအလီၢ်အိၣ်ဝဲဒၣ်န့ၣ်လီၤ. ကစၢ်ယွၤလၢပဘါအီၤတဂၤ မ့ၢ်ကစၢ်ယွၤလၢမၤတၢ်အသီလၢပဂီၢ် ပဝဲ ပှၤကညီဒုန့ၣ်န့ၣ် ပသ့ၣ်ညါလီၤ. တၢ်တခါဂ့ၤတခါဂ့ၤန့ၣ်န့ၣ် ပသးလီဝဲဒၣ် တၢ်လၢ ပမ့ၢ်တဲလၢ တၢ်ဂ့ၤန့ၢ်အလီၢ် ဒီးတၢ်သီန့ၢ်အလီၢ် ပဝဲကိးဒံနီၢ်ဂၤဒဲးဒုန့ၣ်န့ၣ် ပသးလီလီၤ. ဒ်န့ၣ်အသိးကစၢ်ယွၤလၢ ပဘါအီၤတဂၤဒၣ်ကယဲၢ်န့ၣ်န့ၣ် ပဝဲလၢစူၢ်က့ၤနာ်က့ၤအီၤတဂၤဒၣ်လဲာ်န့ၣ်န့ၣ် မ့ၢ်ကစၢ်လၢအဲၣ်ဒိးမၤတၢ်အသီလၢပဂီၢ် ဒီးအဲၣ်ဒိးဆိၣ်ဂ့ၤပှၤတၢ်အသီအသီထီဘိစ့ၢ်ကီးန့ၣ်လီၤ. အဃိန့ၣ်ဒီး မုၢ်တဂီၤညါအံၤ တၢ်အိၣ်ဟ့ၣ်ခီဟ့ၣ်နီၤဝဲဒၣ်လၢ တၢ်ဂ့ၢ်ခိၣ်တီဖိလၢအမ့ၢ်ဝဲဒၣ် နကထံၣ်ယွၤမၤတၢ်အသီ, နကထံၣ်ယွၤမၤတၢ်အသီ. ပမ့ၢ်ကွၢ်က့ၤမုၢ်လၢကၤနါ စပံးထံလၢာ်လီၤ. ဘၣ်ဆၣ်သနာ်က့န့ၣ် တမ့ၢ်တၢ်ဘၣ်ဆၢဘၣ်တီၢ် ကစၢ်ယ့ၣ်ၡူးခရံာ်အိၣ်လၢမုၢ်လၢကၤနါအပူၤ, ဒ်သိးဒီးပှၤဂီၢ်မုၢ် ကထံၣ်ဘၣ်က့ၤဝဲဒၣ်တၢ်အသီ လၢကစၢ်ယွၤမၤ, လၢကစၢ်ခရံာ်အဲၣ်ဒိးလီၣ်ဖျါထီၣ်တၢ်အသီ, ဒီးဒ်သိးဒီးပှၤကထံၣ်ဘၣ်က့ၤဝဲဒၣ် တၢ်လီၤလးတမံၤအဂီၢ်န့ၣ် ပသ့ၣ်ညါဘၣ်လၢကစၢ်ယ့ၣ်ၡူးခရံာ်အိၣ်ပာ်စၢၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢ တၢ်အိၣ်သးတမံၤအဖီခိၣ်ဒုန့ၣ်န့ၣ် လၢပှၤကညီအတၢ်ထံၣ် ပှၤကညီအမဲာ်ဒုန့ၣ်န့ၣ် မ့ၢ်ဒၣ်တၢ်စုကတၢၢ်ခီၣ်ကတၢၢ်လီၤ. မ့ၢ်ဒၣ်တၢ်စုကတၢၢ်ခီၣ်ကတၢၢ်လီၤ. တၢ်မုၢ်လၢ်လၢာ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢတၢ်ဝဲအံၤအလီၢ်ခံန့ၣ်န့ၣ် ကစၢ်ယွၤအဲၣ်ဒိးလီၣ်ဖျါထီၣ် အတၢ်စိတၢ်ကမီၤ လၢအဖိလံၤသ့ၣ်တဖၣ်အဖီခိၣ်လၢကထံၣ်ဘၣ်တၢ်အသီအဂီၢ်စ့ၢ်ကီးန့ၣ်လီၤ. တၢ်အရ့ဒိၣ်ကတၢၢ်ဒုန့ၣ်န့ၣ်မ့ၢ်ဒၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အလဲၤတၢ်ဒီးကစၢ်ယွၤန့ၣ်လီၤ. ပှၤလၢအလဲၤတၢ်ဒီးကစၢ်ယွၤန့ၣ် ကထံၣ်ဘၣ်က့ၤဝဲဒၣ်ကစၢ်ယွၤအတၢ်မၤလီၤလး ဒီးတၢ်အသီကတဲာ်ကတီၤသးလၢအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢတၢ်စုကတၢၢ်ခီၣ်ကတၢၢ် ပမၤမ့ၢ်တသ့ဘၣ်ဒၣ်ကယဲၢ်န့ၣ်န့ၣ် လၢပှၤကညီအတၢ်ထံၣ် ပမၤတၢ်မ့ၢ်တသ့နီတမံၤဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤမၤတၢ်သ့လီၤ. လံာ်လူၤကၣ်အဆၢဒိၣ် 18 အဆၢဖိ 27 ဒၣ်လဲာ်တဲဝဲဒၣ်, ဒီးအဝဲဒၣ်စံး, အဝဲဒၣ်စံး, တၢ်လၢပှၤကညီမၤတသ့ဘၣ်န့ၣ် ယွၤမၤဝဲသ့လီၤ. တနံၤညါတၢ်လၢပှၤကညီမၤဝဲတသ့ဘၣ်န့ၣ် ယွၤမၤဝဲသ့လီၤ. ပှၤအံၣ်စရ့လးဖိ အတၢ်အိၣ်မူ လီၢ်ခံဒုၣ်ဒါအမဲာ်ညါအိၣ်ဒီးပီၣ်လဲၣ်ဂီၤ မ့ၢ်တၢ်စုကတၢၢ်ခီၣ်ကတၢၢ်လီၤ. ပီၣ်လဲၣ်ဂီၤန့ၣ်န့ၣ် မ့ၢ်ကွၢ်က့ၤတၢ်လၢပီၣ်လဲၣ်အသးကံၢ်ပူၤန့ၣ် ကျဲတအိၣ်ဘၣ်. ဘၣ်ဆၣ်သနာ်က့န့ၣ် တနံၤညါအံၤ ကစၢ်ယွၤအဲၣ်ဒိးမၤတၢ်အသီ ပီၣ်လဲၣ်ပူၤန့ၣ်န့ၣ် ကျဲတအိၣ်ဘၣ်. မတၤမးတထံၣ်ဘူးကျဲဖျိလီၤလၢပီၣ်လဲၣ်ပူၤနီတဘျီဒံးဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤအဲၣ်ဒိးမၤတၢ်အသီလၢ အဖိသ့ၣ်တဖၣ်အဂီၢ်, လၢအပှၤဃုထၢဖိသ့ၣ်တဖၣ်အဂီၢ်အဃိသတးဒီး တၢ်မဲာ်ညါတၢ်ကီတၢ်ခဲအတၢ်တြီဝဲအံၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအဲၣ်ဒိးပာ်ဖျါထီၣ်က့ၤတၢ်အသီလၢ ပတထံၣ်ဘူးနီတခီၣ်သ့ၣ်တဖၣ်အဂီၢ်န့ၣ် ဒ်သိးဒီးပှၤအံၣ်စရ့လးဖိသ့ၣ်တဖၣ် ကလဲၤခီဂာ် ကျဲလၢပီၣ်လဲၣ်အသးကံၢ်ပူၤအံၤန့ၣ်န့ၣ် မ့ၢ်တၢ်အသီသ့ၣ်ဘှဲအဆိကတၢၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤလၢပဘူၣ်ထီၣ်ဘါထီၣ်တဂၤန့ၣ်န့ၣ် မ့ၢ်ကစၢ်လၢအဲၣ်ဒိးမၤတၢ်အသီအသီလၢပဂီၢ်ထီဘိတထံၣ်ဃီစ့ၢ်ကီးန့ၣ်လီၤ. မ့ၢ်ကွၢ်က့ၤ စီၤလါစရူးအတၢ်သံစ့ၢ်ကီးနာ်က့န့ၣ်န့ၣ် မ့ၢ်ဒၣ်တၢ်အသီလီၤ. သံလံ, ပှၤကညီတဂၤမ့ၢ်သံသၢသီလွံၢ်သီန့ၣ်န့ၣ် မတၤမးတကနၣ်ဃုာ်လၢၤဘၣ်. အိၣ်ဒီးဒံးကအုၣ်ကကျၢ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်သ့ၣ်ညါဝဲ ဒ်သိးဒီးကပာ်ဖျါထီၣ်က့ၤတၢ်အသီတၢ်လီၤလးလၢ ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အမဲာ်ညါအဂီၢ်န့ၣ်န့ၣ် အဝဲမၤမူထီၣ်ဝဲဒၣ် စီၤလါစရူးလီၤ. တၢ်သ့ၣ်တဖၣ်အံၤ ကစၢ်ခရံာ်တသ့ၣ်ညါတအိၣ်ဘၣ်, သ့ၣ်ညါခဲလၢာ်လီၤ. ဘၣ်ဆၣ်သနာ်က့န့ၣ် ကစၢ်အနီၢ်ကစၢ်ဒၣ်ဝဲအဲၣ်ဒိးမၢလၢအဖိသ့ၣ်တဖၣ် ထံၣ်ဝဲဒၣ်အတၢ်မၤလီၤလး, တၢ်လၢပှၤတမၤဘူး, တၢ်လၢနဆိကမိၣ်လၢတအိၣ်, တၢ်လၢနဆိကမိၣ်လၢတကဲထီၣ်တထီၣ်ဘးသ့ၣ်တဖၣ်န့ၣ်န့ၣ် အဲၣ်ဒိးလီၣ်ဖျါထီၣ်ဝဲဒၣ်လၢပမဲာ်ညါအဃိန့ၣ်လီၤ. အဃိန့ၣ်ဒီးန့ၣ် ကစၢ်ယွၤ အဝဲအနီၢ်ကစၢ်ဒၣ်ဝဲ တၢ်လၢအဲၣ်ဒိးဟ့ၣ်ပှၤ တၢ်အဂ့ၤကတၢၢ်လီၤ. တၢ်အဂ့ၤကတၢၢ်လီၤ. ဘၣ်ဘျီခီန့ၣ်န့ၣ် လၢတၢ်အဂ့ၤန့ၣ်န့ၣ် ပဆိကမိၣ်တၢ်လၢ ဒ်သိးပယီၤဖိတဲ ပလဲၤလိာ်ဆုံးရှုံးဘၣ်တၢ်အဂ့ၤသ့ၣ်တဖၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤတအဲၣ်ဒိးဟ့ၣ်ပှၤ, တအဲၣ်ဒိးဒုးသးမံပှၤလၢတၢ်အဂ့ၤဘၣ်. မ့မ့ၢ်တခီ အဲၣ်ဒိးဒုးသးမံပှၤလၢတၢ်ဂ့ၤန့ၣ် တၢ်အဂ့ၤ, အဲၣ်ဒိးတဲဝဲဒၣ် အကောင်းတကာ အကောင်းဆုံးမ့ၢ်နီၤ, အဲၣ်ဒိးဟ့ၣ်ဝဲဒၣ်တၢ်အဂ့ၤဒိၣ်န့ၢ်ဒံးတၢ်လၢဂ့ၤန့ၣ်ဒံးလီၤ. အဃိဒီး တၢ်လၢအပူၤဖျဲးက့ၤဝဲဒၣ်, တၢ်လၢပဆိကမိၣ်ဝဲဒၣ်လၢ ပဘၣ်ပျဲစုပျဲခီၣ်ဘၣ်က့ၤ တၢ်လၢပသးလီသ့ၣ်တဖၣ်, တၢ်လၢပဆိကမိၣ်လၢအဂ့ၤသ့ၣ်တဖၣ်န့ၣ်န့ၣ် ကစၢ်ယွၤအတၢ်တိာ်အိၣ်ဝဲဒၣ်လၢ အဲၣ်ဒိးဟ့ၣ်ပှၤတၢ်ဒိၣ်န့ၢ်ဒံး တၢ်လၢပဆိကမိၣ်လၢတၢ်အဂ့ၤသ့ၣ်တဖၣ်န့ၣ်လီၤ. အဃိဒီး လံာ်ယံးရမံယၤအဆၢဒိၣ် 29 အဆၢဖိ 11 တဲဝဲဒၣ် အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. အဃိန့ၣ်ဒီး ပဝဲသ့ၣ်တဖၣ် ဘၣ်တဘျီတခီၣ်န့ၣ်န့ၣ် ကစၢ်ယွၤအဝဲနီၢ်ကစၢ်ဒၣ်ဝဲ လၢကဟ့ၣ်ပှၤတၢ်အဂ့ၤကတၢၢ်အဖီခိၣ်န့ၣ်န့ၣ် ပဘၣ်လီၤမၢ်က့ၤဒီး တၢ်လၢပသးလီသ့ၣ်တဖၣ်, ပဆိကမိၣ်သးလၢတၢ်လၢပသးလီသ့ၣ်တဖၣ်လီၤမၢ်လၢပအိၣ်ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤအဲၣ်ဒိးဟ့ၣ်က့ၤပှၤတၢ်လၢ ဂ့ၤန့ၢ်ဒံးတၢ်လၢအလီၤမၢ်သ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်ကွၢ်က့ၤဝဲဒၣ်လၢလံာ်သးသယုၢ်တၢ်အဆၢဒိၣ် 3 အဆၢဖိ 23 စ့ၢ်ကီးနာ်က့န့ၣ်န့ၣ် ပာ်ဖျါဝဲဒၣ်, အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ကစၢ်ယွၤအတၢ်ဘျုးတၢ်ဖှိၣ်အသီအသီ အိၣ်ဝဲဒၣ်ကိးဂီၤဒဲးလၢပဝဲသ့ၣ်တဖၣ်န့ၣ်လီၤ. အဃိဒီး ဒ်သိးဒီး ပကကြၢးဒီး ကစၢ်ယွၤအတၢ်ဆိၣ်ဂ့ၤအသီအသီအဂီၢ်န့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢအစူးကွံာ်ညိကွံာ်ဝဲဒၣ် တၢ်လီၢ်လံၤသ့ၣ်တဖၣ်, တၢ်လၢအတကြၢးဒီးပှၤသ့ၣ်တဖၣ်, ဒ်သိးဒီး ကစၢ်ယွၤအတၢ်ဆိၣ်ဂ့ၤအသီကဟဲသ့ၣ်တဖၣ်အဂီၢ်, တၢ်လၢအတြီဃာ်သ့ၣ်တဖၣ်မ့ၢ်အိၣ်န့ၣ်န့ၣ် ပကဘၣ်စူးကွံာ်ညိကွံာ်ဝဲဒၣ် စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ်လၢ လံာ်ဝံယၡါယၤအဆၢဒိၣ် 43 အဆၢဖိ 19 န့ၣ်တဲဝဲဒၣ်, ကွၢ်ကွၢ်, ယမၤတၢ်အသီတမံၤလီၤ. ခဲကနံၣ်အံၤကမဲထီၣ်လီၤ. သုတသ့ၣ်ညါဘၣ်. မ့ၢ်မးယကပာ်ကျဲလၢပှၢ်မုၢ်ကနၢ, ဒီးထံကျိတဖၣ်လၢမ့ၢ်ခိၣ်သိလးလီၤ. မ့ၢ်ကွၢ်က့ၤန့ၣ်န့ၣ် လၢပယီၤကျိာ်န့ၣ်, လွင်ပြင်၌ စီးသောရေကို၎င်း ငါဖန်ဆင်းမည်. လၢမဲမုၢ်ခိၣ် ပဆိကမိၣ်လၢ တၢ်ယီၤဃ့အလီၢ်ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤဒုးယွၤလီၤဝဲဒၣ် ထံကျိသ့ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် မတၤမးတဆိကမိၣ် မတၤမးတထံၣ်ဘူးသ့ၣ်တဖၣ်အဖီခိၣ်န့ၣ် ကစၢ်ယွၤမၤဝဲဒၣ်သ့လီၤ. အဃိန့ၣ်ဒီး ဒ်သိးမုၢ်ဂဲၤပတဲ တၢ်လၢပကကြၢးဒီး တၢ်အဂ့ၤကတၢၢ်, တမ့ၢ်လၢတၢ်အဂ့ၤဘၣ်, ဂ့ၤန့ၢ်ဒံးတၢ်အဂ့ၤကတၢၢ်အံၤန့ၣ်န့ၣ် ဒ်သိးဒီးပကန့ၢ်ဘၣ်အဂီၢ်န့ၣ်န့ၣ် ပကဘၣ်စူးကွံာ်ညိကွံာ် တၢ်လၢအိၣ်ဒီးပှၤလၢအတဘၣ်ကစၢ်ယွၤအသး, တၢ်လၢအတကြၢး တၢ်လၢအတြီဃာ်တၢ်ဆိၣ်ဂ့ၤကျဲခဲလၢာ်န့ၣ်န့ၣ် ပကဘၣ်ပာ်တ့ၢ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး အဲၣ်ဒိးမၤလိဝဲဒၣ်တၢ်ဂ့ၢ်ဖိသၢထံၣ်လီၤ. တၢတထံၣ်န့ၣ်န့ၣ် အဝဲတဲဝဲဒၣ် ဟးထီၣ်, ဟးထီၣ်. မ့ၢ်ကွၢ်က့ၤလၢလံာ် 1 မိၤၡ့အဆၢဒိၣ် 12 အဆၢဖိ 1 န့ၣ်န့ၣ်, ဒီးယွၤစံးဘၣ်စီၤအၤဘြၤဟၣ်, ဟးထီၣ်နဲလၢနထံနကီၢ်, ဒီးလၢနဘူးနတံၢ်အအိၣ်, ဒီးလၢနပၢ်အဟံၣ်ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. ပမ့ၢ်ကွၢ်က့ၤ စီၤအၤဘြၤ, ပၢ်စီၤအၤဘြၤ တချုးလၢကစၢ်ယွၤဆိၣ်ဂ့ၤဒံးအီၤန့ၣ်န့ၣ်, ကစၢ်ယွၤဒုးထွါထီၣ်ဝဲဒၣ်လၢ အဝဲအတၢ်အိၣ်တၢ်ဆိးအလီၢ်, ဒီးလၢအဒူၣ်ဖိထၢဖိသ့ၣ်တဖၣ်အသိးအကျါ, ဒီးကစၢ်ယွၤဒုးနဲၣ်အီၤတၢ်လီၢ်လၢအဝဲကဘၣ်လဲၤဝဲဒၣ်န့ၣ်, ပမ့ၢ်ကွၢ်က့ၤန့ၣ်န့ၣ် ကစၢ်ယွၤကိးပၢ်စီၤအၤဘြၤဟၣ်န့ၣ်န့ၣ်, အဝဲအနီၢ်ကစၢ်ဒၣ်ဝဲ မ့ၢ်တသ့ၣ်ညါဝဲ တၢ်အိၣ်သး မ့ၢ်တသ့ၣ်ညါဝဲတၢ်လီၢ်တၢ်ကျဲဘၣ်ဆၣ်သနာ်က့န့ၣ် လၢတၢ်နာ်အဃိန့ၣ်န့ၣ် အဝဲထွးထီၣ်ဝဲကစီဒီ ဘၣ်ဆၣ်သနာ်က့န့ၣ်န့ၣ် လၢအဝဲအတၢ်ဒိကနၣ်ဒုန့ၣ်န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိ ပအိၣ်ဒီးတၢ်လီၤတူာ်လီၤကာ် တလၢတပှဲၤတုၤထီၣ်ထီၣ်ဘးခဲလၢာ်ကဲၣ်ဆိးဘၣ်. ကစၢ်ယွၤအကလုၢ်ကထါဒုးပာ်ဖျါဝဲဒၣ် နကဘၣ်ဟးထီၣ်လၢနဘူးနတံၢ်အအိၣ်ဒီးနပၢ်အဟံၣ် ဘၣ်ဆၣ်သနာ်က့န့ၣ် တနံၤညါအံၤ ပၢ်စီၤအၤဘြၤဟၣ် အဝဲနီၢ်ကစၢ်ဒၣ်ဝဲအတၢ်ထွးထီၣ်န့ၣ်န့ၣ် ပၣ်ဃုာ်ဒီးအဘူးအတံၢ်လၢအမ့ၢ်ဝဲဒၣ် အဖိဒိၣ်ခွါစီၤလိာ်န့ၣ်လီၤ. တၢ်ဝဲအံၤန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် ခီဖျိလၢအဝဲ ကိးဘၣ်အဖိဒိၣ်ခွါစီၤလိာ်အဃိသတးဒီး ကစၢ်ယွၤအတၢ်ဆိၣ်ဂ့ၤလၢဘၣ်အီသံးတဖၣ်န့ၣ်န့ၣ် ဘၣ်နီၢ်ဟ့ၣ်လိာ်လီၤသး ဘၣ်ဆၣ်သနာ်က့ ပမ့ၢ်ကွၢ်က့ၤဝဲဒၣ်ဖဲန့ၣ်န့ၣ်န့ၣ် ပအဲၣ်ဒိးတဲဝဲဒၣ်လၢ လၢခံန့ၣ်န့ၣ် ကစၢ်ယွၤ ဒ်အကလုၢ်ကထါအိၣ်ဝဲဒၣ်လၢပၢ်စီၤအၤဘြၤဟၣ်အလိၤလၢ နကဘၣ်ထွးထီၣ်လၢနဘူးနတံၢ်အအိၣ်, ကစၢ်ယွၤကိးထီၣ်ဒၣ်အဝဲလီၤ. တုၤလၢအဝဲအဲၣ်ဘၣ်အဖိဒိၣ်ဒီးကိးဘၣ်အဖိဒိၣ်, ဒီးလၢခံန့ၣ်တၢ်မနုၤကဲထီၣ်လဲၣ်, တၢ်သဘံၣ်သဘုၣ်ကဲထီၣ်လီၤ. အပှၤမၤတၢ်ဖိသ့ၣ်တဖၣ် အ့ၣ်လိာ်ဆိးက့လိာ်သး ဒီးတုၤအ့ၣ်လိာ်ဆိးက့လိာ်သးအဆၢကတီၢ်န့ၣ်န့ၣ် အဝဲသ့ၣ်န့ၣ်န့ၣ် မ့ၢ်တလီၤဖးဒုးတသ့လၢၤဘၣ်, ဘၣ်လီၤဖးဝဲလီၤ. တၢ်လီၤဖးဝဲအံၤန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် မ့ၢ်ဒၣ်ကစၢ်ယွၤအတၢ်တိာ်လၢပၢ်စီၤအၤဘြၤဟၣ်အဂီၢ်စ့ၢ်ကီးန့ၣ်လီၤ. ဒီးစီၤလိာ်အတၢ်ဃုထၢထံၣ်ဘၣ်က့ၤဝဲဒၣ် အကတၢၢ်န့ၣ်န့ၣ် အိၣ်ဒီးတၢ်ဟးဂီၤလီၤ. ပၢ်စီၤအၤဘြၤဟၣ်အတၢ်ဃုထၢဒုန့ၣ် အကတၢၢ်အိၣ်ဒီးတၢ်ဆိၣ်ဂ့ၤဆိၣ်ဝါလီၤ. အဝဲန့ၣ်အဲၣ်ဒိးပာ်ဖျါဝဲဒၣ် ကစၢ်ယွၤကိးထီၣ်နၤလၢတၢ်လၢနကဘၣ်ဟးထီၣ်န့ၣ် ဟးထီၣ် ဘၣ်တဘျီကီးန့ၣ် တၢ်ဆိၣ်ဂ့ၤလၢအတြီဃာ်ပကျဲသ့ၣ်တဖၣ်န့ၣ်န့ၣ် ပဆိကမိၣ်သးလၢတၢ်အဂုၤအဂၤလီၤ. ဘၣ်ဆၣ်သနာ်က့န့ၣ် လၢပဒူၣ်ဖိထၢဖိအပူၤဒၣ်လဲာ်န့ၣ်န့ၣ် တၢ်လၢအတြီဃာ်တၢ်ဆိၣ်ဂ့ၤအကျဲသ့ၣ်တဖၣ်အိၣ်ဝဲဒၣ်အါမးလီၤ. ကစၢ်ယွၤအတၢ်ကတိၤလၢပၢ်စီၤအၤဘြၤဟၣ်အဂီၢ်န့ၣ် အလၢာ်လီၤ. ဟးထီၣ်လၢနဘူးနတံၢ် ဒီးနပၢ်အဟံၣ်ပူၤ. ဘၣ်ဆၣ်သနာ်က့ ခီဖျိလၢအဝဲ အတၢ်အဲၣ်ဘၣ်အဖိဒိၣ်အဃိသတးဒီး အတၢ်ကိးဝဲအံၤန့ၣ်န့ၣ် ကဲထီၣ်က့ၤစ့ၢ်ကီးတၢ်သဘံၣ်သဘုၣ်န့ၣ်လီၤ. အဃိန့ၣ် တဘျီတခီၣ်န့ၣ်န့ၣ် ကစၢ်ယွၤအဲၣ်ဒိးဆိၣ်ဂ့ၤပှၤလီၤ. ပသ့ၣ်ညါကစၢ်ယွၤအတၢ်ဆိၣ်ဂ့ၤအကျဲကစီဒီ, ဘၣ်ဆၣ်က့တၢ်လၢအထုးဃၢဃာ်ပှၤလၢတၢ်လီၢ်ခံလၢ ပပာ်တ့ၢ်တန့ၢ်သ့ၣ်တဖၣ်, ပသ့ၣ်ညါလၢတၢ်တခါအံၤမ့ၢ်တၢ်လၢအတြီတၢ်ဆိၣ်ဂ့ၤအကျဲလီၤ. ပပာ်တ့ၢ်တန့ၢ်ဘၣ်. ပသးမံသးမုာ်ဒၣ်လၢတၢ်တခါအံၤအဖီခိၣ်သ့ၣ်တဖၣ်အိၣ်ဝဲဒၣ်လီၤ. ယဲ ယဝဲၢ်မုၣ်န့ၣ်န့ၣ် အဝဲသ့ၣ် နမ့ၢ်ပကတဲလဲၣ် အသးစဲဝဲဒၣ်တၢ်သၢပျၢၤလီၤ. မ့ၢ်တလါတလါန့ၣ်န့ၣ် ပတဲဝဲဒၣ် အဝဲသ့ၣ်အတၢ်န့ၣ် ကအိၣ်ဝဲဒၣ်မ့ၢ်တလါခံဘျီဘၣ်ယၤ မ့ၢ်တုၤလၢအဝဲသ့ၣ် တၢ်သၢပျၢၤကထီၣ်ထီၣ် အနံၤန့ၣ်န့ၣ် နကနၣ်စၢ်အဝဲသ့ၣ်န့ၣ်န့ၣ် မ့ၢ်ပှၤသ့ၣ်တဖၣ်လၢ အခိၣ်ဖှံခံဖှံ လဲၤဆူန့ၣ်လဲၤဆူအံၤ နဂုာ်ကျဲးစၢးပသဲးဝဲဒၣ်လီၤ. တမ့ၢ်တၢ်လီၤတံၢ်လၢအဂီၢ်စ့ၢ်ကီးဘၣ်. မၤသးဒ်သိးဒီးအဝဲသ့ၣ် အတၢ်ဂုာ်ကျဲးစၢးခါန့ၣ်န့ၣ် ဖးခီတၢ်မ့ၢ်ထွးထီၣ်န့ၣ်လၢအဝဲသ့ၣ်အဂီၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် တမ့ၢ်ဘၣ်. ဒီးယတဲအီၤ, နထိဒီနံၤန့ၣ်န့ၣ် နတၢ်ပာ်အိၣ်ဖုဧါ. တဲဝဲဒၣ် တၢ်ဒီနံၤယၤ မ့ၢ်ပာ်အိၣ်တဘျီလၢ ဘၣ်လိာ်နတဲ, ဘၣ်ဆၣ်သနာ်က့န့ၣ် တပာ်အိၣ်ဃိသးပထိလီၤ. အိ ယတဲ, တပာ်အိၣ်ဃိသတးဒီးနထိန့ၣ်န့ၣ် နမ့ၢ်ပာ်ဃာ်ဝဲဒၣ်စုဘူးတဖျၢၣ်လၢ နထိတၢ်န့ၣ် တနံၤအဂီၢ်န့ၣ်န့ၣ် ဘၣ်သ့ၣ်သ့ၣ်ကန့ၢ်က့ၤဒ်သိးနပာ်အိၣ်တဘျီစ့ၢ်. အဃိန့ၣ်ဒီး ဘၣ်တဘျီခီန့ၣ် တၢ်လၢပသ့ၣ်ညါကစၢ်ယွၤအတၢ်ဆိၣ်ဂ့ၤအကျဲဒီး ဘၣ်ဆၣ်သနာ်က့ တၢ်လၢအတြီတၢ်ဆိၣ်ဂ့ၤအကျဲတခါန့ၣ်န့ၣ် ပကွံာ်တ့ၢ်ညံကွံာ်တန့ၢ်ဘၣ်. တၢ်သ့ၣ်တဖၣ်အံၤန့ၣ်န့ၣ် အိၣ်ဝဲဒၣ် တမ့ၢ်ထဲလၢ ပှၤဂၤပဝဲပနီၢ်ကစၢ်နာ်က့ ဘၣ်ဘျီကီးတၢ်ဆိၣ်ဂ့ၤလၢပသ့ၣ်ညါ ဘၣ်ဆၣ်သနာ်က့န့ၣ် ပလုၢ်ထီၣ်ဘၣ်တတုၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပၢ်အၤဘြၤဟၣ် ကစၢ်ယွၤမ့ၢ်အထွးထီၣ်ဝဲဒၣ် လၢကဆိၣ်ဂ့ၤအီၤ တၢ်တအိၣ်တၢ်နီတမံၤဒံးဘၣ်. နချံနသၣ်နစၢၤနသွဲၣ် နကကဲထီၣ်ဝဲဒၣ်ပှၤကလုာ်ဖးဒိၣ် အပၢ်တဂၤအံၤန့ၣ်န့ၣ် အဝဲထွဲထီၣ်န့ၣ်န့ၣ် အဖိမးတအိၣ်ဒံးဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤအဲၣ်ဒိးဆိၣ်ဂ့ၤ, ကစၢ်ယွၤအတၢ်တိာ်အိၣ်ဝဲဒၣ်လၢ ပၢ်စီၤအၤဘြၤဟၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ကစၢ်ယွၤမ့ၢ်တဲပှၤလၢ တၢ်လၢပကဘၣ်ထွဲထီၣ်က့ၤန့ၣ်န့ၣ်, ထွဲထီၣ်က့ၤန့ၣ်န့ၣ် ပသုတအိၣ်ဒီးတၢ်သးသူၣ်တဂ့ၤ, ပသုတအိၣ်ဒီးတၢ်သးဒုးဝံၤဒုးဂီၤတဂ့ၤ, ပသုတအိၣ်ဒီးတၢ်ကဂုာ်က့ၤလၢတၢ်လီၢ်ခံတဂ့ၤ, ပကထွဲထီၣ်ဝဲဒၣ်ဒူဒူ လၢတၢ်သ့ၣ်တဖၣ်အံၤ, တၢ်လၢအတြီအဂၤတၢ်ဆိၣ်ဂ့ၤသ့ၣ်တဖၣ်အကျဲအပူၤ, ဒ်သိးဒီး ပကန့ၢ်ဘၣ်ကစၢ်ယွၤအတၢ်ဆိၣ်ဂ့ၤလၢလၢပှဲၤပှဲၤအဂီၢ်စ့ၢ်ကီးန့ၣ်လီၤ. စီၤပ့းတရူးမ့ၢ်အိၣ်ဒၣ်လၢချံပူၤ ဒီးမ့ၢ်တခါထီၣ်အခီၣ်ကါလၢတၢ်နာ်, တမ့ၢ်စီၤပ့းတရူးအတၢ်စံၣ်စိၤတဲစိၤအပူၤန့ၣ်န့ၣ်, ကမ့ၢ်ပှၤတဂၤလၢ အဟးဘၣ်လၢထံဖံးခိၣ် ဒ်သိးဒီးကစၢ်ခရံာ်ဘၣ်. ဘၣ်ဆၣ်သနာ်က့ ခီဖျိလၢအတၢ်နာ်အခီၣ်ခါအံၤအဃိသတးဒီး ခါထီၣ်ဝဲအဖီခိၣ်န့ၣ်န့ၣ်, မ့ၢ်ပှၤတဂၤလၢ ဟးဘၣ်လၢထံဖံးခိၣ်, အဝဲန့ၣ်ပထံၣ်ဘၣ်က့ၤဝဲဒၣ် မ့ၢ်ဒၣ်လၢတၢ်နာ်အခီၣ်ခါလီၤ. ဘၣ်ဆၣ်သနာ်က့န့ၣ် တုၤလၢတၢ်နာ်ဒ့ဝံၤဒ့ဝီဒုန့ၣ်န့ၣ် လီၤဘျၢဝဲဒၣ်လီၤ. အဃိဒီးပအဲၣ်ဒိးတဲဝဲဒၣ်လၢ ခီဖျိလၢတၢ်နာ်အခီၣ်ခါအံၤအဖီခိၣ်န့ၣ် စီၤပ့းတရူး ခါထီၣ်ဝဲဒၣ်အခီၣ်ခါဝဲအံၤန့ၣ်န့ၣ် လၢထံဖံးခိၣ်သ့ဝဲဒၣ်န့ၣ်လီၤ. လံာ်ဖိအိၣ်ဝဲဒၣ်တကျိၤလၢအကွဲးဝဲဒၣ် တမံၤလၢ်အတၢ်လဲၤန့ၣ်န့ၣ် စးထီၣ်ဝဲဒၣ်လၢ ခီၣ်ခါတခါန့ၣ်လီၤ. ပထမခြေလှမ်းကပဲ အစပြုတာပါ. သမိုင်းခရီးက ပထမခြေလှမ်းကနေပဲ အစပြုတာပါ. အဃိန့ၣ်ဒီး တနံၤညါအံၤ ဒ်ကစၢ်ယွၤအကလုၢ်ကထါအဲၣ်ဒိးပာ်ဖျါဝဲဒၣ်လၢ ပကဘၣ်ထွဲထီၣ်ဝဲဒၣ် တၢ်လၢအတြီအဂၤတၢ်ဆိၣ်ဂ့ၤအကျဲသ့ၣ်တဖၣ်အဖီခိၣ်န့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အထွဲထီၣ်န့ၢ် ဒီး ပကမ့ၢ်ပှၤသ့ၣ်တဖၣ်လၢအတြူာ်ကွံာ်ညိကွံာ် ဒီးပာ်တ့ၢ်န့ၢ် လၢတၢ်လၢအကတြီဃာ်တၢ်ဆိၣ်ဂ့ၤအကျဲသ့ၣ်တဖၣ် ကိးဒံနီၢ်ဂၤဒဲးကသ့အဂီၢ်န့ၣ်န့ၣ် ဘၣ်မ့ၢ်ပှၤသ့ၣ်တဖၣ်လၢ အလဲၤတၢ်ဒီး ပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ်န့ၣ် ပကမၤနၢၤတၢ်လီၤ. တုၤနထွဲထီၣ်က့ၤလၢတၢ်သ့ၣ်တဖၣ်အံၤအလီၢ်ခံန့ၣ်န့ၣ် နကမ့ၢ်ပှၤလၢအမၤနၢၤတၢ်လီၤ. တၢ်လၢ ပှၤကညီအတၢ်အိၣ်မူန့ၣ်န့ၣ် မ့ၢ်ဒၣ် တၢ်အိၣ်မူလၢအဘၣ်ဒိးစဲး ခဲလၢာ်လီၤ. ပှၤလၢအတၢ်အိၣ်မူလၢတဒိးစဲးအပူၤတအိၣ်နီတဂၤဘၣ်. လၢနီၢ်ခိတၢ်အိၣ်မူအတၢ်လဲၤကျဲတၢ်ဒိးစဲးအိၣ်အသိး လၢအိၣ်လၢ တၢ်မၤလိမၤဒိးအဆၢကတီၢ်နာ်က့န့ၣ်န့ၣ် တၢ်ဒိးစဲးအိၣ်လီၤ. တၢ်ဒိးစဲးအိၣ်လီၤ. အဃိန့ၣ်ဒီးတၢ်ဒိးစဲးန့ၣ်န့ၣ် အိၣ်ဝဲဒၣ်ဒီး အတၢ်ခွဲးတၢ်ယာ်လီၤ. ပဒိးစဲးမ့ၢ်တဖျိဒုန့ၣ်န့ၣ်လၢ တၢ်မၤလိအဆၢကတီၢ်ဒုန့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် နကဘၣ်က့ၤဒိးစဲးကဒီးက့ၤန့ၣ်န့ၣ် တၢ်ခွဲးတၢ်ယာ်ကအိၣ်ဒံး လၢပတၢ်အိၣ်မူပတၢ်လဲၤကျဲလၢကစၢ်ယွၤဒုးဒိးပှၤစဲး ပမ့ၢ်လီၤတဲာ်ဒုန့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် တၢ်ခါအံၤဒု တၢ်ခွဲးတၢ်ယာ်ကစှၤဝဲဒၣ်လၢပဂီၢ်, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ အသ့ၣ်ညါက့ၤပတၢ်ဒိးစဲး. သရၣ်တဂၤန့ၣ်တဲဝဲဒၣ် ပထီၣ်ကၠိန့ၣ်န့ၣ် ပကဒိးစဲးအဂီၢ်န့ၣ်န့ၣ် ပသ့ၣ်ညါတ့ၢ်ဃာ်တၢ်အဖျ့ၣ်ခဲလၢာ်, ပဖးဂၤတၢ်အဖျ့ၣ်ခဲလၢာ်, တၢ်စံးဆၢခဲလၢာ်မးဒီး ပဒိးဘၣ်စဲးလၢတၢ်သံကွၢ်လီၤ. မ့မ့ၢ်ကစၢ်ယွၤန့ၣ် သံကွၢ်ပှၤလၢဆိဒီး ဟ့ၣ်ပှၤတၢ်စံးဆၢလၢခံလီၤ. အဃိန့ၣ်ဒီး ပတၢ်အိၣ်မူသ့ၣ်တဖၣ် ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်န့ၣ်န့ၣ် ပကဘၣ်သ့ၣ်ညါဝဲဒၣ် ကစၢ်ယွၤမ့ၢ်စံၣ်ညီၣ်ကွီၢ်, ကစၢ်ယွၤမ့ၢ်ပှၤလၢအဒုးဒိးပှၤစဲးတဂၤလီၤ. လံာ်ထါစံးထီၣ်ပတြၢၤအယုၢ် 11 အဆၢဖိ 4 တဲဝဲဒၣ်, ယွၤအိၣ်ဝဲဒၣ်လၢအနုာ်စီဆှံအပူၤလီၤ. ယွၤအလီၢ်ပစိာ်အိၣ်ဝဲလၢမူခိၣ်, အမဲာ်ထံၣ်တၢ်, အမဲာ်ဖံးမၤကွၢ်ပှၤကညီဖိလီၤ. အဃိန့ၣ်ဒီး ပဝဲပှၤကညီဒုန့ၣ်န့ၣ် ပကွၢ်က့ၤဒၣ်တၢ်ဖျါလၢခိ, ဒီးပဆၢတဲာ်က့ၤတၢ်ဖျါလၢခိလီၤ. ပကစၢ်ယွၤဒုန့ၣ်န့ၣ် မ့ၢ်ကစၢ်လၢ အကွၢ်ဝဲဒၣ်ပှၤတဂၤအံၤလၢအတၢ်လၢအလီၢ်ခံသ့ၣ်တဖၣ်, တၢ်လၢတအိၣ်ဖျါလၢပှၤအမဲာ်ညါသ့ၣ်တဖၣ်, ကစၢ်ယွၤတမ့ၢ် ကစၢ်လၢအဝဲကွၢ်ဝဲဒၣ်ထဲလၢတၢ်ဖျါလၢခိဒီး ဆၢတဲာ်ဝဲဒၣ်တၢ်ဖျါလၢခိဘၣ်. မ့မ့ၢ်တခီကစၢ်ယွၤမ့ၢ် ကစၢ်လၢအဆၢတဲာ်ဝဲဒၣ်တၢ်လၢအလီၢ်ခံလၢပှၤတထံၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးပဝဲသ့ၣ်တဖၣ် လၢပကန့ၢ်ဘၣ်ကစၢ်ယွၤအတၢ်ဆိၣ်ဂ့ၤအဂီၢ်န့ၣ်န့ၣ် ဒ်ကစၢ်ယွၤအတၢ်ကတဲာ်ကတီၤတၢ်အသီအသီလၢဂီၢ်ကကြၢးဒီးပှၤအဂီၢ်စ့ၢ်ကီးန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤသး လၢကစၢ်ယွၤအတၢ်ဒိးစဲးလၢလၢပှဲၤပှဲၤ ကစၢ်ယွၤဒုန့ၣ်န့ၣ် လၢအတၢ်မၤကွၢ်အံၤအဖီခိၣ်န့ၣ်န့ၣ် ဟ့ၣ်စ့ၢ်ကီးမုၣ်ကီၤလံၢ်တၢ်ပျဲလၢ မုၣ်ကီၤလံၢ်ကမၤကွၢ်ပှၤစ့ၢ်ကီးန့ၣ်လီၤ. စီၤယိၤဘး အဝဲအံၤန့ၣ်န့ၣ်မ့ၢ်ဒၣ် ကစၢ်ယွၤနာ်န့ၢ်အီၤလၢကစၢ်ယွၤဟ့ၣ်တၢ်ပျဲလၢမုၣ်ကီၤလံၢ်အစုပူၤလီၤ. တနံၤညါအံၤပတၢ်အိၣ်မူ ပဘၣ်သ့ၣ်ညါဝဲဒၣ် တုၤလၢပလဲၤခီဖျိပကွၢ်ဆၢၣ်မဲာ်ဘၣ်အံၤန့ၣ် ပဘၣ်သ့ၣ်ညါဝဲဒၣ်လၢကစၢ်ယွၤဟ့ၣ်တၢ်ပျဲမုၣ်ကီၤလံၢ်လၢကမၤကွၢ်ပှၤ ဒီးတၢ်လၢပဒုၣ်ပဒါလၢ အကမၤပှၤတဂၤအံၤဒုန့ၣ်န့ၣ် ဒ်သိးဒီး ပကလီၤဃံၤပကလီၤတီၢ်ဒုန့ၣ်န့ၣ် အဝဲကမၤပှၤလၢာ်သူၣ်လၢာ်သးလီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤဒုန့ၣ်န့ၣ် အဲၣ်ဒိးဟ့ၣ်ပှၤတၢ်အဂ့ၤကတၢၢ်လၢအိၣ်ကတဲာ်ကတီၤသးလၢအလီၢ်ခံစ့ၢ်ကီးန့ၣ်လီၤ. လံာ်တၢ်လီၣ်ဖျါအဆၢဒိၣ် 21 အဆၢဖိ 7 န့ၣ်တဲဝဲဒၣ်, ပှၤလၢအမၤနၢၤတၢ်န့ၣ် ကန့ၢ်ဘၣ်သါတၢ်တဖၣ်အံၤ, ဒီးယကမ့ၢ်အကစၢ်, ဒီးအဝဲဒၣ်ကမ့ၢ်ယဖိခွါလီၤ. အဝဲအံၤန့ၣ် ပမ့ၢ်ပှၤလၢအမၤနၢၤတၢ်သ့ၣ်တဖၣ်န့ၣ် ပကန့ၢ်ဘၣ်သါက့ၤကစၢ်ယွၤအတၢ်ကတဲာ်ကတီၤအတၢ်ဆိၣ်ဂ့ၤသ့ၣ်တဖၣ်ဒီး ပကမ့ၢ်ဝဲဒၣ်အဖိမုၣ်အဖိခွါသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်အိၣ်မူအတၢ်လဲၤခီဖျိတၢ်ဒိးစဲးသ့ၣ်တဖၣ်ဒ်န့ၣ်န့ၣ် ပကစၢ်သးဘိယ့ၣ်ၡူးခရံာ် လဲၤတ့ၢ်လၢပမဲာ်ညါ မၤတ့ၢ်န့ၢ်ပှၤ ဒီးကဲထီၣ်က့ၤဝဲဒၣ်ဒိဂ့ၤတဲာ်ဘၣ်အဂ့ၤကတၢၢ်လၢတၢ်အိၣ်မူအတၢ်ဒိးစဲးခဲလၢာ်ခဲဆ့လၢလၢပှဲၤပှဲၤလီၤ. အဃိဒီးပဝဲလၢအပိာ်ခံသ့ၣ်တဖၣ် ဒ်အဝဲစံးဝဲဒၣ် ယမၤနၢၤလံ ဟီၣ်ခိၣ်လံအသိးဒီးန့ၣ်န့ၣ် ပမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်ဒီးပကစၢ်သးဘိယ့ၣ်ၡူးခရံာ်အသိးဒီးန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်ဒ်ကစၢ်ယွၤ ကဆိၣ်ဂ့ၤပှၤ ပကကြၢးဒီးကစၢ်ယွၤအတၢ်ဆိၣ်ဂ့ၤအသိးဒီးန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်ဒီးပကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်တၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. တၢ်အကတၢၢ်လီၤ. ပှၤလၢအမၤနၢၤတၢ်ဒ်န့ၣ်န့ၣ် မ့ၢ်ပှၤလၢအကြၢးဒီးတၢ်အဂ့ၤကတၢၢ်လီၤ. စီၤအၤဘြၤဟၣ် မ့ၢ်ပှၤတဂၤလၢအမၤနၢၤက့ၤတၢ်ခီဖျိလၢ အထုးဖးအသးဒီးတၢ်လၢအတြီဃာ်တၢ်ဆိၣ်ဂ့ၤအကျဲသ့ၣ်တဖၣ်အဃိသတးဒီးန့ၣ်န့ၣ် မ့ၢ်ပှၤတဂၤလၢအမၤနၢၤတၢ်ဒီး မ့ၢ်ပှၤတဂၤလၢဒိးန့ၢ်ဘၣ်တၢ်အဂ့ၤကတၢၢ် ပကဲထီၣ်ဘၣ်က့ၤဝဲဒၣ်တၢ်နာ် ခီဖျိလၢအဝဲကဲထီၣ်ဘၣ်က့ၤဝဲဒၣ် ပၢ်လၢမ့ၢ်ဝဲဒၣ်တၢ်နာ်အပၢ်လီၤ. ခဲအံၤပဝဲကိးဒံနီၢ်ဂၤဒဲး ပတၢ်စူၢ်တၢ်နာ်ခဲလၢာ်ခဲဆ့န့ၣ်န့ၣ် ဘၣ်တၢ်ကိးန့ၢ်ပှၤလၢ ပၢ်အၤဘြၤဟၣ်အဖိသ့ၣ်တဖၣ်လၢတၢ်နာ်တမံၤအံၤအဖီခိၣ်စ့ၢ်ကီးန့ၣ်လီၤ. အဝဲန့ၣ်ပထံၣ်ဘၣ်က့ၤဝဲဒၣ်တၢ်လၢ အဝဲအတၢ်ထွးထီၣ် ဒီးမ့ၢ်ပှၤတဂၤလၢအမၤနၢၤတၢ်ဒီး အကတၢၢ်န့ၣ်ဒိးန့ၢ်ဘၣ်ဝဲဒၣ် တၢ်လၢအဂ့ၤကတၢၢ်လီၤ. မ့ၢ်ပှၤတဂၤလၢအကြၢးဒီးတၢ်အဂ့ၤကတၢၢ်လီၤ. ပှၤလၢအမၤနၢၤတၢ်န့ၣ် မ့ၢ်ပှၤလၢအကြၢးဒီးတၢ်အဂ့ၤကတၢၢ်လီၤ. အဃိဒီး တၢ်အဂ့ၤကတၢၢ်န့ၣ်န့ၣ်ဒုး ဒ်သိးမုၢ်ကပတဲလီၤ ကစၢ်ယွၤကဟ့ၣ်ပှၤလီၤ. ဘၣ်ဆၣ်သနာ်က့န့ၣ် ပဘၣ်ခူဝဲဒၣ်တၢ်ဆၢကတီၢ် လၢကစၢ်ယွၤအတၢ်ကတဲာ်ကတီၤန့ၢ်ဝဲတၢ်အဂ့ၤကတၢၢ်လၢကဟ့ၣ်လီၤဝဲဒၣ်လၢပစုပူၤအဂီၢ်စ့ၢ်ကီးန့ၣ်လီၤ. လံာ် မုၢ်ကဒ်ယဖးဖျါထီၣ်ဝဲဒၣ်လီၤ. လံာ်ယံးရမံယၤအဆၢဒိၣ် 29 အဆၢဖိ 11 အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ် ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုအကတၢၢ်အိၣ်ဒီးတၢ်မူးလၢ်လီၤ. ပၢ်အၤဘြၤဟၣ်အဝဲနီၢ်ကစၢ်ဒၣ် ကစၢ်ယွၤတဲအီၤလၢယကဟ့ၣ်နၤဖိ ဘၣ်ဆၣ်သနာ်က့န့ၣ် လၢကစၢ်ယွၤတချုးဟ့ၣ်အဆၢကတီၢ်န့ၣ်န့ၣ် အဝဲသ့ၣ်ကူၣ်ထီၣ်ဝဲဒၣ်ဒ်ကန့ၢ်ဝဲဒၣ်ဖိလီၤ. လၢအဝဲအတၢ်ကူၣ်ထီၣ်အံၤအဖီခိၣ်န့ၣ် တန့ၢ်ဘၣ်ဒုတမ့ၢ်ဘၣ်, န့ၢ်ဘၣ်ဝဲကစီဒီလၢဖိ, န့ၢ်ဘၣ်ဝဲဒၣ်ဖိခွါလၢအမ့ၢ်ဝဲဒၣ်စီၤအံၣ်ၡမၤအ့လး ဘၣ်ဆၣ်သနာ်က့န့ၣ်န့ၣ် အဝဲအံၤန့ၣ်တမ့ၢ်ကစၢ်ယွၤအတၢ်ဟ့ၣ်အဃိသတးဒီးတဟ့ၣ်အီၤတၢ်သးမံဘၣ်. ကဲထီၣ်က့ၤဝဲဒၣ်တၢ်ထီဒုၣ်ထီဒါလၢဟံၣ်ဖိဃီဖိဒူၣ်ဖိထၢဖိအပူၤ. အဃိဒီးတနံၤညါပဘၣ်သ့ၣ်ညါဝဲဒၣ်လၢကစၢ်ယွၤလၢအဲၣ်ဒိးဟ့ၣ်ပှၤတၢ်အဂ့ၤ, ပမ့ၢ်တခိးပဆိကမိၣ်သးလၢတၢ်တခါအံၤလၢပဂီၢ်လီၤ ပမ့ၢ်မၤဘၣ်တၢ်န့ၣ် ကကဲထီၣ်က့ၤဝဲဒၣ်တၢ်ကီတၢ်ခဲလၢပဂီၢ်စ့ၢ်ကီးန့ၣ်လီၤ. ကစၢ်ယွၤအတၢ်ဟ့ၣ်ပှၤတၢ်ဂ့ၤန့ၣ် တဃါဃုာ်ဒီးတၢ်ကီတၢ်ခဲဘၣ်, တဃါဃုာ်ဒီး ပမ့ၢ်တဲလၢတၢ်သဘံၣ်သဘုၣ်သ့ၣ်တဖၣ်ဘၣ်, တၢ်သူၣ်အုးသးအုးသ့ၣ်တဖၣ်ဘၣ်. ကစၢ်ယွၤအဲၣ်ဒိးဟ့ၣ်ဝဲဒၣ်တၢ်အဂ့ၤကတၢၢ်လၢပၢ်စီၤအၤဘြၤဟၣ်လီၤ. ဘၣ်ဆၣ်သနာ်က့ ဒ်ပှၤကညီအန့ဆၢၣ်အသိး တုၤအခီၣ်ဝဲတကဲအဆၢကတီၢ်န့ၣ်န့ၣ် ကူၣ်ထီၣ်ဖးလီၤဝဲဒၣ် တန့ၢ်ဘၣ်ဒုတမ့ၢ်ဘၣ် န့ၢ်ဘၣ်ကစီဒီ, ဘၣ်ဆၣ်သနာ်က့အတၢ်န့ၢ်ဘၣ်အံၤန့ၣ် တဟ့ၣ်အီၤတၢ်သူၣ်မံသးမုာ်ဘၣ်. ကဲထီၣ်က့ၤဝဲဒၣ် တၢ်ကီတၢ်ခဲလၢဒူၣ်ဖိထၢဖိသ့ၣ်တဖၣ်လီၤ. အဃိဒီး လံာ်မးသဲအဆၢဒိၣ် 7 အဆၢဖိ 11 တဲဝဲဒၣ်, မၤသးဒ်န့ၣ်ဒီး သုလၢအမ့ၢ်ပှၤအအၢတဖၣ်န့ၣ် မ့ၢ်သ့ၣ်ညါဟ့ၣ်သုဖိလၢတၢ်ဟ့ၣ်ဂ့ၤဒီး သုပၢ်အိၣ်လၢမူခိၣ်န့ၣ် ကဟ့ၣ်တၢ်ဂ့ၤလၢအဃ့တၢ်လၢအီၤတဖၣ်အါန့ၢ်အန့ၣ်တက့ၢ် ဆံးဒိၣ်လဲၣ်. အဝဲန့ၣ်န့ၣ်မ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်အတၢ်စံးတၢ်ကတိၤပဝဲသ့ၣ်တဖၣ်လီၤ. ပဝဲလၢဟီၣ်ခိၣ်ဖိသ့ၣ်တဖၣ် ပမ့ၢ်သ့ၣ်ညါဟ့ၣ်ပဖိလၢတၢ်ဂ့ၤမးဒီးန့ၣ်န့ၣ် ကစၢ်ယွၤလၢအတ့လီၤပှၤအဲၣ်ပှၤဒီးဟ့ၣ်လီၤအသးသမူ တဘၢဘၢလၢပဂီၢ်အံၤန့ၣ်န့ၣ် ကဟ့ၣ်ပှၤတၢ်ဂ့ၤန့ၢ်အန့ၣ် ဆံးဒိၣ်လဲၣ်န့ၣ်န့ၣ် ပသမၢအလီၢ်တအိၣ်စ့ၢ်ကီးဘၣ်. အဃိန့ၣ်ဒီး ပကဘၣ်ပာ်သူၣ်ပာ်သးဝဲဒၣ်လၢ ကစၢ်ယွၤအတၢ်ဟ့ၣ်ပှၤသ့ၣ်တဖၣ်အံၤန့ၣ်န့ၣ် တဃါဃုာ်ဒီး တၢ်သူၣ်အုးသးအုး တၢ်သဘံၣ်သဘုၣ်သ့ၣ်တဖၣ်ဘၣ်. ကစၢ်ယွၤအဲၣ်ဒိးဟ့ၣ်ပှၤတၢ်အဂ့ၤကတၢၢ်လီၤ. စီၤယိၤသးအနီၢ်ကစၢ်ဒၣ်ဝဲ ကစၢ်ယွၤအဲၣ်ဒိးဟ့ၣ်အီၤတၢ်အဂ့ၤကတၢၢ်အဃိသတးဒီး ကစၢ်ယွၤနီၤဖးက့ၤဝဲဒၣ်ဒီးအဟံၣ်ဖိဃီဖိဒူၣ်ဖိထၢဖိ, ကစၢ်ယွၤကိးထီၣ်ဝဲဒၣ် ထဲအဝဲတဂၤလၢလၢလီၤ. ကစၢ်ယွၤကိးထီၣ်အဝဲတဂၤလၢလၢလီၤ. ဒီးအဝဲအတၢ်လဲၤခီဖျိသ့ၣ်တဖၣ်ခဲလၢာ်ခဲဆ့န့ၣ်န့ၣ် တုၤအကတၢၢ်ဘၣ်န့ၣ်န့ၣ် အဝဲကဲထီၣ်ဘၣ်က့ၤဝဲဒၣ် စီၤပၤခံဂၤတဂၤလၢကီၢ်အဲၤကူပတူးအပူၤလီၤ. ဘၣ်ဆၣ်သနာ်က့ အဝဲအတၢ်အိၣ်မူန့ၣ် ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ဒီးဘၣ်စံးဆၢတၢ်စံးဆၢသ့ၣ်တဖၣ်အိၣ်ဝဲဒၣ်အါမးလီၤ. လၢအတၢ်စံးဆၢသ့ၣ်တဖၣ်အံၤန့ၣ် အဖီခိၣ်န့ၣ်န့ၣ် မ့ၢ်လီၤပတီၢ်ဘၣ်တပတီၢ်ဒုန့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် ကန့ၢ်ဘၣ်ဒၣ်တၢ်အဂ့ၤဖိ, ပမ့ၢ်တဲဝဲဒၣ်လၢတၢ်အဂ့ၤဖိလီၤလီၤ. ဒ်သိးကစၢ်ယွၤအတၢ်ကတဲာ်ကတီၤတၢ်အဂ့ၤကတၢၢ်ဒ်မ့ၢ်ဝဲဒၣ်စီၤပၤခံဂၤတဂၤဒု ဘၣ်သ့ၣ်သ့ၣ်တမ့ၢ်စီၤယိၤသးကန့ၢ်ဘၣ်ဘၣ်. ဒ်သိးဒီး ပတဲန့ၢ်ယၤတၢ်ကတိၤဖိအိၣ်ဝဲဒၣ်တခါလၢအမ့ၢ်ဝဲဒၣ် မ့ၢ်လုၢ်ဘၣ်အသးဒီးမ့ၢ်မၤကမၣ်ဘၣ်တၢ်ဖဲလၢအဟံၣ်ကစၢ်မုၢ် ကွဲန့ၢ်လွဲန့ၢ်အဆၢကတီၢ်ဒုန့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် စီၤယိၤသးအတၢ်အိၣ်မူဒုကမ့ၢ်ဒၣ် ပှၤအဝၤခံဂၤတဂၤလီၤ. ဘၣ်သ့ၣ်သ့ၣ်တမ့ၢ်ကကဲထီၣ်စီၤပၤခံဂၤတဂၤလၢအဲၤကူပတူးအပူၤဘၣ်. ဘၣ်ဆၣ်သနာ်က့ခီဖျိလၢသ့ၣ်ညါကစၢ်ယွၤအတၢ်ကတဲာ်ကတီၤအတၢ်ဆိၣ်ဂ့ၤသ့ၣ်တဖၣ် အိၣ်ကတဲာ်ကတီၤသးလၢအဂီၢ်အဃိသတးဒီး မ့ၢ်ပှၤတဂၤလၢလဲၤတၢ်ဒ်ကစၢ်ယွၤအတၢ်ဘၣ်သးအဃိသတးဒီး အတၢ်အိၣ်မူန့ၣ် တမၤကတၢၢ်ဝဲဒၣ်လၢပှၤအဝၤခံဂၤတဂၤဘၣ်. မ့မ့ၢ်တခီန့ၣ်န့ၣ် ကဲထီၣ်ဝဲဒၣ်လၢကီၢ်အဲၤကူပတူးအစီၤပၤခံဂၤတဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤဖးဒိၣ်လၢပှၤလၢအလဲၤတၢ်လၢကစၢ်ယွၤ ဒီးကစၢ်ယွၤမၤနၢၤဝဲဒၣ် တၢ်ဆိၣ်ဂ့ၤအသီအသီသ့ၣ်တဖၣ်လၢအဂီၢ်န့ၣ်လီၤ. အဃိဒီးတနံၤညါအံၤ လၢကစၢ်ယွၤအကလုၢ်ကထါအဖီခိၣ် လၢဒ်သိးတၢ်ဂ့ၢ်အခိၣ်တီလၢအတဲဘၣ်ပှၤလၢအမ့ၢ်ဝဲဒၣ် နကထံၣ်ယွၤမၤတၢ်အသီ, နကထံၣ်ယွၤမၤတၢ်အသီအဖီခိၣ်န့ၣ်န့ၣ် ဒ်ကစၢ်အကလုၢ်ကထါပာ်ဖျါထီၣ်ဝဲဒၣ် ဟးထီၣ် တနံၤညါတၢ်လၢအထုးဃၢဃာ်ပတၢ်အိၣ်မူ တၢ်လၢအတကြၢးဒီးတၢ်ဆိၣ်ဂ့ၤသ့ၣ်တဖၣ်အပူၤန့ၣ်န့ၣ် တၢ်လၢပကဘၣ်ဟးထီၣ်မ့ၢ်ဝဲန့ၣ် ဟးထီၣ်. နမ့ၢ်ဟးထီၣ်န့ၣ်န့ၣ် နကမ့ၢ်ပှၤလၢအမၤနၢၤတၢ်လီၤ. တုၤနမ့ၢ်ပှၤလၢအမၤနၢၤတၢ်လံန့ၣ်န့ၣ် နကမ့ၢ်ပှၤလၢအကြၢးဒီးတၢ်အဂ့ၤကတၢၢ်လီၤ. အဃိဒီးတနံၤညါအံၤလၢကစၢ်အကလုၢ်ကထါတဆံးတက့ၢ်အဖီခိၣ်န့ၣ် မ်ကစၢ်ယွၤကဆိၣ်ဂ့ၤက့ၤပဝဲယွၤပှၤမုၣ်လၢ ဒိကနၣ်တၢ်ကိးဒံနီၢ်ဂၤဒဲး, ဒီးကစၢ်ယွၤကမၤလၢမၤပှဲၤက့ၤအကလုၢ်ကထါ, ဒီးကမၤလၢမၤပှဲၤက့ၤပဝဲပသးအတၢ်လိၣ်ကိးဒံနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. တၢ်ဘျုး.